တၢ်ခွါအံၤ မ့ၢ်ကအဝဲထံၣ်ပတၢ်ဘၣ် အညၣ်န့ၣ်မးတကၠိ, နထဲလၢမနုၤလဲၣ်, တၢ်ခးဒီး, တၢ်ခးဒီးစၤရၣ်ဒီး, လၢလၢလၢပပၢ်လီၤ, နဘၣ်အီၤလၢပစိၤစးယွဲ, ပစိၤစးဂၤန့ၣ်ဘဲ, တၢ်ခါအံၤမး, နကၠီဘဲ, နီၢ်တဝ့, ခွဲးအီၤညါ, တၢ်ခွဲးစၢ်ခွဲးအီၤညါ, ယဲဒီးနညၣ်ခါန့ၣ်ထဲတၢ်ခးဒီးမ့ၢ်, ကွၢ်ညၣ်န့ၣ်ပှဲၤဘိလဲၣ်, ဃိထီၣ်ဃးထီၣ်တဘီ, ယမါတထံၣ်နညၣ်, တၢ်ဘ့ၣ်အီၤယံၤ တၢ်ဘ့ၣ်အီၤညါစ့လံမး, အတၢ်ဒီး, မ့ၢ်နက့ၤမၤဒ်လဲၣ် နကၠီအီၤနၤ, ယဲနမၤစံးအီၤဘဲအီၤ, ယကွၢ်လၢခါန့ၣ် စးကပူၤကပၤဝဲ, ဟီတဲာ်သူၣ်ဒီးကွၢ်, အဘၣ်လဲၣ်, မ့ၢ်ဧါ, ယမၤတအီၣ်ဘူးန့ၣ် နမၤတခါ, တၢ်ခးဒီးဟဲပှၤက့ၤမၤစံးက့ၤအီၤ တၢ်ခးကဲထီၣ်တၢ်စံး, နဘၣ်ဟဲစိာ်ဒီးဘီကဆူဖိတဘ့ၣ်န့ၣ် ဝဲပတၢ်တမၤတၢ်ဒီး, နထံၣ်လီၤအဆံးလီၤ, နလိၣ်ဘၣ်ဒီးမ့ၢ်တလိၣ်ဘၣ်န့ၣ်, နတၢ်စးကပူၤပသ့အီၤ, ကွၢ်လၢပလဲၤလၢယိၤကီၢ်န့ၣ် တၢ်ကဖီၣ်စီၤပှၤတၢ်ခးဒီးယဲ, ယိၤကီၢ်တမ့ၢ်ဘၣ် ကဲတၢ်ယလဲၤ ယဟဲက့ၤမံလၢမဲာ်သဝီဘီ, အချီဒုးအီၤယဲလၢတၢ်ခးဒီး ယတၢ်မနုၤဒီးလဲၣ်, ပိာ်ဖဲန့ၣ်ပမၤဒီးပိာ်, နကဲအဘျါလီၤမး ယအတၢ်မၤတအိၣ်တၢ်နီတမံၤဘၣ်, အန့ၣ်တၢ်မနုၤဒီးဒ်ခါလဲၣ် အယဲၢ် အမူမိၢ်တၢ်ခါမး, နီၣ်ဘူးအယဲၢ်, လိာ်ပလဲၤလၢန့ၣ်ဘီပအီၣ်ဘၣ်လိာ်, အိၣ်တၢ်အိၣ်ဒီဒူၣ်အီၣ်က့ၤမးတဘ့ၣ်လၢၤဘၣ်, ယဘၣ်ဟးအီၣ်ပျးနၤ, ယမ့ၢ်အီၣ်ပျးနၤတၢ်ဒ်, အဝဲန့ၣ်အပၢ်န့ၣ် ယဘၣ်အီၣ်တၢ်ဘၣ်ထီၣ်ဒီဒူၣ်, အအီၣ်တၢ်တဘၣ်လီၤ မွဲသးတခါလီၤ, မွဲသးခါန့ၣ်ကဲ, ယအီၣ်မွဲသးတလါ, ထံအတၢ်တတဲာ်ဒံး, န့ၣ်တၢ်ကွၢ်ပှၤ တၢ်ကဟဲပဲအီၤထံတဲဝဲ ဟးဘ့ၣ်အဝဲတၢ်ခးဒီခါန့ၣ် တၢ်ကက့ၤမၤစံးဝဲဒၣ်, တၢ်ခးဒီခါအိၣ်ဒီးထံဘၣ်ပံၤန့ၣ်ဒ်လဲၣ်မၤသံတဘၣ်ဘၣ်, ငါတၢ်ဘ့ၣ်အတၢ်ဒီလိာ်, ကွၢ်လဲၣ် ဖဲဖဲခါကီးဒီးတၢ်မနုၤဒီးခါတအိၣ်မးလဲၣ် တၢ်ခးဒီးဒ်လဲၣ်တခါခါန့ၣ် အခးယံာ်လီၤ, အဝဲဝါခါတခါ, အခးလၢဖဲလဲၣ်တခါလီၤ, အယဲၢ်တၢ်တခါကယဲၢ်, မ့ၢ်ဒီးပသ့ၣ်ယကရၢပူၤ ယထဲကွံာ် ယထဲကွံာ် ယထူၣ်ဂ့ၤရၣ်, တၢ်တခါကယဲၢ်ခးဘၣ်, ခါခါအံၤဘၣ်, အစးကပုာ်ကပုာ်အံၤန့ၣ်, အံၤန့ၣ် တခါကီးန့ၣ် အံၤ, ယတအီၣ်ဘၣ်, အီၣ်တၢ်ခးအါတဘူၣ်ဘၣ်, ခီ ပသ့ကအါနဲန့ၣ်, ဟါ, ပအီၣ်အါန့ၣ် ပသ့အါနဲန့ၣ်, သ့ပအီၣ်ကၢန့ၣ်, ကွၢ်ယံၤ, တၢ်ဃုအီၣ်လၢကဘၣ်ဒီးအံၤမ့ၢ်ယီၤ, ပာ်လီၤနတခွါဘိ, ယီၤ, လၢန့ၣ်, တၢ်ဘ့ၣ်အညါစ့လၢမၤတၢ်ဒီးနီၤဝဲ, တၢ်ဘ့ၣ်အညါ, ယသူကွၢ်ကစၢ်ဝံၤနီၤ, ဒ်အီၤဒ်တၢ်ဒီး, ဘၣ်ဒဲးအပှဲၤထူၣ်, ပှၤတၢ်မူဒဲး, အိၣ်လၢခံလီၤ, အန့ၣ်နဆါဝဲန့ၣ်, ယကွၢ်လၢကပျၢ်န့ၣ် တဲယတၢ်ဒီဘ့ၣ်လီၤဟဲ, ယကစိယဟဲမဲာ်ဟီနီၤ, ပကက့ၤ, ပကက့ၤထဲအီၤဒီးကစိယဲန့ၣ်, ပလဲၤလၢဖါတံၢ်ခီၣ်ထံး, ယကွၢ်လၢကစိယဲခိၣ်ကၠူကၠူခါယဲ ကစိယဲခိၣ်ကၠူကၠူကပျၢ်ပၢ်, ကစိယဲခါခွါနီၣ်ဘဲပတ့ၢ်, ထဲလၢစဲးစးဖိခါယဲကဘ့ၣ်အီၤနီၤ ကဘ့ၣ်အီၤ, ပကက့ၤပှ့ၤ, ပကက့ၤပှ့ၤဒုးအီၤမ့ၢ်ယုၢ်အကိး, မ့မ့ၢ်နဝဲတဲအကစၢ်ဟးဆါဝဲမးတခါအံၤ, ဆါဝဲန့ၣ် အဆါဘၣ်ဝဲတကဒိးယဲပှၤညါ, အဘ့ၣ်အီၤအံၤကွၢ်လံ, အညါတဲမ့ၢ်ဟဲဘ့ၣ်အီၤဒီး, အံၤကွၢ်လံအလီၤအဲၣ်လီၤကွံအီၤကဘ့ၣ်ဒီး, အန့ၣ် တဘၣ်ဒီးဒံးနီၤ, ကဘၣ်ဒီးခါတဂ့ၤနီၤ, တဘၣ်ဒီးခါ တဘၣ်ဒီးန့ၣ်ဘၣ်ထီၣ်ပှဲၤထူၣ်လဲၣ်န့ၣ်, ဘၣ်တၢ်ဝဲဒၣ်ဖဲတပာ်စ့ၢ်အစ့ၢ်နတၢ်မၤဒ်တဘၣ်ဆၢ တၢ်ဝဲပံတံၢ်ဝဲ, မ့ၢ်, တဘၣ်ဆၢန့ၣ် နဘၣ်မၤလၢတဘၣ်ခးန့ၣ် အဝဲထံၣ်ဝဲ, ပှၤကစၢၢ်ခိၣ်ကန့ၣ် အမၤအီၣ်ပျးဝဲပှၤဒ်န့ၣ်, အတဲတဘၣ်ဆၢဖိတခါဃီနဝဲ, နမၤအီၣ်တဘၣ်ဆၢတဘဲဘၣ်, တဘၣ်ဒိဘဲ, အံၤခီန့ၣ် ဆူတၢ်ပျၢၤလီၤတဘိတဘိဘၣ်လဲၣ်, ပိာ်လီၤတဘျီဃီလီၤနီၤ မ့ၢ်ပတၢ်ဃ့ထီ, ပိာ်တၢ်ခံဂၤန့ၣ်, ဟဲတက့ၢ်, ဟးဘ့လၢတထူၣ်လၢန့ၣ်တထူၣ် ယကဘ့လၢတၢ်ခွဲးလီၤနီၤ, အညါဘီၣ်ဟဲန့ၣ်နီၣ်တဘဲ အဝဲန့ၣ်နီၣ်ဘဲလၢအဃဲၤတံၢ်မး ဘၣ်ဒီး, နဟံၣ်ဒီးဘၣ်န့ၣ် နခွံးကသ့ကကနနဘၣ်မၤလီၤဒီးညဲထံ ကမၤညဲထံနီၤ, ဘၣ်န့ၣ်ခွံးခွါလီၤ ခွံးခွါလီၤ, အတံၢ်ဂၤယဘၣ်တထံၣ်ဒီးမ့ၢ်ကဒီး, အဝဲန့ၣ်ခွံးခွါဘၣ်န့ၣ်နီၣ်ဘဲခဲန့ၣ် အဘီၣ်ဟဲန့ၣ်တဘဲဘၣ်, အတံၢ်ဧၢ, နကစိယၤခါယၤဘဲမးဘဲလီၤနီၤ, နဘၣ်ဟးဘ့ၣ်ထီၣ်လၢအဃဲၤန့ၣ် နဘ့ၣ်အီၤထဲအဘီၣ်မ့ၢ်, အဘဲလီၤတၢ်ဃဲၤဃဲၤဖိတခါခွါလီၤ. ဒ်ခါလၢနမၤဆၣ်န့ၣ်ကိးနဒ့ဝဲ, တၢ်ပာ်စ့လၢပှၤတဲထံၣ်န့ၣ်အဖိလံ, တၢ်ဆၣ်, တဲ, အဆၣ်မၤမၤကဲခီၣ်ထူမ့ၢ်အဆၣ်ဒီး, ဟံၣ်အီၤစၢလၢတဘၣ်ဒီဘီ, ဟံၣ်အီၤစၢတဘၣ်ဒီခံကဒိၣ်အီၣ်လီၤတကဒိၣ်, န့ၣ်တကဒိၣ်အီၣ်တချုးအံၤတံၢ်ဝံၤ, တၢ်မ့ၢ်န့ၣ်အီၣ်မ့ၢ်လၢဟံၣ်, မၤတတိၢ်နီၣ်ဒီးတပၢၤ ပအိၣ်ခံဂၤ, အိၣ်ဒီးမုၢ်ဂၤရှဲခံဂၤ မုၢ်ဂၤရှဲနာ်က့ အတပၢၤအါအါယၤဒီး ယတပၢၤအါအါဘီ, နတအီၣ်ဘျံးကါမံၤဟီ နတပၢၤအါလဲၣ်အါလၢဖျိ, နတထံၣ်နတၢ်အီၣ်မံၤ ထံ, ဘ့ၣ်န့ၣ်လၢအဃ့လၢအဘီၣ်ဟဲန့ၣ်, အဘီၣ်ဟဲန့ၣ်မ့ၢ်အတံၢ်ဘ့ၣ်ဝဲဒီး ဘ့ၣ်ဆၣ်ဝဲဒီး, အခါဘီၣ် အဝဲန့ၣ်အဒိၣ်တၢ်မ့ၢ်တဂ့ၤနာ်က့န့ၣ် နအီၣ်ဘဲ, အတံၤသူၣ်တံၤသးကဲသး, လၢဘိန့ၣ်ကဲဃ့လၢၤဘၣ်, ကွၢ်ဒ်အံၤ, ပှဲၤဘၣ်လဲၣ်, တဘၣ်, ဘၣ်နီၤ, ကဲယမ့ၢ်အီၣ်တဘျီဃီပှဲၤန့ၣ်ကဲ, တလၢအီၣ်ဘၣ် နအီၣ်လၢအီၣ်တလုာ်စါ တလၢအီၣ်လၢအီၣ်တလုာ်စါ, အန့ၣ်မ့ၢ်လီၤယတအီၣ်ဒံးလီၤ ယမ့ၢ်, မၤလၢဖိဖိကဲ, ဒ်နကၠီဘၣ်အမးပတၢ်န့ၣ် ကဲမးတန့ၢ်လၢ, နအံၤဝဲန့ၣ်တမ့ၢ်လၢနခးဘှံးဘၣ်နီၤ နအံၤဝဲနနၢ်ဘှံး, နတဘၣ်ကၠီ, နၢ်ဟူဘူးနနၢ်ဘှံးတဘျီ, ပ ညီလၢနနၢ်ဟူဘူးနနၢ်ဘှံးတဘျီဘျီဧါ တၢ်အကဘၣ်ဘှံးလၢန့ၣ်တဘှံးအဘှံးလၢ, အန့ၣ်အ့ၣ်တကဲတကီလၢၤဘၣ်, ယၤန့ၣ်ယတအ့ၣ်က့ၤဆီမ့ၢ်ဘၣ် ယမ့ၢ်အ့ၣ်မ့ၢ်ဘၣ်, အန့ၣ်ကလိယအီၣ်မ့ၢ်ကဝံၤ ယတအ့ၣ်မ့ၢ်မးန့ၣ် ယအီၣ်မ့ၢ်တံာ်တာ်တခီလၢၤဒံး, မ့ၢ်ယမ့ၢ်အ့ၣ်မ့ၢ်ဝဲလၢ ပှၤလၢ ဒိးပျၢ်နၤလၢသဝီခီၣ်ထံးသဝီပူၤ သဝီပူၤ, သရၣ်မုၣ်ဟဲဒ့အီၣ်တၢ်ဒီလၢသဝီချၢ အမ့ၢ်ဂ့ၤဒ်သိးယမ့ၢ်ဟးဘါယၤန့ၣ် ယမ့ၢ်တအ့ၣ်မ့ၢ်, ယယူၢ်တကျိအီၤလီၤမ့ၢ်လီၤ တၢ်ယအ့ၣ်မ့ၢ်မး ယအ့ၣ်မ့ၢ်ဘၣ်ယူၢ်လီၤက့ၤတသ့တဘၣ်ဘၣ်န့ၣ်, ဘၣ်နထံၣ်, နမ့ၢ်ဟးဘါယၤဘၣ်, နမ့ၢ်အ့ၣ်မ့ၢ်ဘၣ်နအိၣ်တ့ၢ်က့ၤလၢပှၤလီၢ်ခံမး, ပညါဟးထီၣ်လဲၤ, လဲၤန့ၣ်မးတဟးထီၣ်ဘၣ်ဒံး, ယကဘ့ၣ်စဲးဒံးအတံၢ်ခဲကီးနီၤ, အတဘၣ်တၢ်ဘ့ၣ်ဧါ, အတံၢ်ဧၢ, နကဘ့ၣ်ဆၢဒီးကဘၣ်ဒီဒံးဧါ, နဘ့ၣ်ဒီးကဘၣ်ဒီဒံးဧါ, ယကဘ့ၣ်ဆၢနၤနီၤ, ဘၣ်ဟ့ၣ်ယၤခီၣ်လဲတကဒိၣ်နီၤ, အဘၣ်တုၤအလီၤမကီးလၢ, အဘၣ်တုၤအလီၤမကီး, အလီၤလီၤယလီၤတၢ်မ့ၢ်တလီၤနာ်က့ ယကထဲန့ၣ် ယကထဲလီၤန့ၣ် အထဲန့ၣ် ယၤဂ့ၤပတၢ်, အဘၣ်က့ၤပာ်ဘျံးအီၤကဲ, မ့ၢ်ဘီဆှီန့ၣ်နီၤ, တဲ, ကစၢၢ်ခိၣ်မၤအီၤတဘၣ်ဆံးလၢတုၤခါအံၤ အဖိမ့ၢ်ထီမးပှၤမၤဘၣ်, အမၤဒၣ်လၢတဘၣ်ခးန့ၣ် တဘၣ်ဖးဒိၣ်ဝဲန့ၣ်, ပတၢ်တၢ်ခါဆှီပတၢ် မၤဖီကပီၤခဲမုၢ်ဆ့ၣ်က ခရံာ်နံၣ်ထီၣ်သီ, ခရံာ်နံၣ်ထီၣ်သီန့ၣ်, ပှၤခဲန့ၣ်ဘ့ၣ်အီၤလီၤတဂၤတကဒိၣ်လီၤ. အဝဲအဟးအိၣ်သးသးတခိၣ်ခါန့ၣ်အဘီၣ်နီၤ, ညါဖှံလီၤမုၢ်တၢ်, မ့ၢ်တအီၣ်တၢ်ဒဲမုၢ်ကီးတဖျၢၣ် သရၣ်မုၣ်တၢ်မၤအီၤစံၣ်ကွၢ်ယံၤ, တၢ်ဒ့အီၤဝဲ, တၢ်ထုအီၤဝဲတဘၣ်ဒီး, တၢ်လဲၤဆါဝဲ, တၢ်လဲၤဖီၣ်ညါခံဂၤန့ၣ် ညၣ်ဖီၣ်ဂ့ၤဘၣ်နီၤ. အညၣ်ဒီတအိၣ်ဘၣ်, တၢ်ကန့ၢ်ဒၣ်, ညၣ်ခူဧါ, ညၣ်ခူအတၢ်ကန့ၢ်သၢပီၤမုၢ်က, အတၢ်ဘူးဆံးဆံးလီၤ. ထၢတဝါနီၤ, ဒီထၢတမံၤထၢတဝါ, အစ့, အစ့ အစ့, တဘၣ်ဒီး, ပှၤဟဲတဲလံနွၤအံၤ, အဝဲသ့ၣ်နာ်က့ၤဆၢကဲပယီၤမုၢ်ဂၤန့ၣ်, ဆၢနွၤဘၣ်ကွၢ်ဒံးဘၣ်ညၣ်သူၣ်အီၤဖျါဒီး နကွၢ်စၢ်တ့ၢ်ထီၣ်ဒ်န့ၣ်တဘ့ၣ်နီၤ, အယဲၢ်ကဘၣ်ဟဲဘ့ၣ်န့ၣ် လဲၤဘ့ၣ်ဒီးလဲၤဆါအီၤန့ၣ် မ့ၢ်ပယီၤမံၤန့ၣ် စ့န့ၣ်ဒီဒူၣ် ပှၤကညီတရဲၣ်န့ၣ်, အတဆါအီၤတၢ်ဘၣ်. ပှၤလၢအဝဲအိၣ်တၢ်တၢ်တခိၣ်ဂၤန့ၣ် အဘီၣ်, အမ့ၢ်အိၣ်ကတံၤကတူၢ်ဂၤန့ၣ်အဃဲ, အဃိသတးန့ၣ် နဘၣ်တၢ်နဂၤ နဘၣ်ဟးထဲဃိလၢအခၢၣ်သးတခိၣ်တခိၣ်နီၤ, နထဲဃိအခၢၣ်သးတခိၣ်တခိၣ် ဘၣ်ဝဲဟဲဒိၣ်လီၤမး. အကဲကံကံနမၤအီၤတၢ်မုၢ် တုၤခါန့ၣ် ပဘၣ်ဆၢန့ၣ် အလၢဘၣ်အံၤတၢ်ဆါဝဲန့ၣ်, ယမ့ၢ်ခွါဒံခွါအံၤတၢ်ထဲပျဲနၤန့ၣ်တၢ်ဘီၣ်လၢ သရၣ်မုၣ်မၤနၤနိၣ်နိၣ်တနၢ်ဟူ, နိၣ်နိၣ်န့ၣ်, တဝီခီၣ်ထံးလဲၣ်လဲၣ်လီၤ. ဒီးပကအီၣ်လၢတဘျီ ပကဆူၣ်ထီၣ်ကါသၢသီလွံၢ်သီဘျီဒုးမုၢ်ဧၢ, မၤတကဲ, မ့ၢ်မနုၤ, ပတဲမနုၤ ပမ့ၢ်အိၣ်န့ၣ် ပကအီၣ်ဘၣ်ကိၢ်သီကီၢ်သီလီၤ. နအီၣ်ကီၢ်မနုၤကီၢ်မနုၤန့ၣ်တဂ့ၤဘၣ်မး. ဘၣ်လံ ဘၣ်လံ, ယဲယတၢ်ဂၤပှဲၤလီၤ ဘၣ်ယတဘ့ၣ်ဆၢက့ၤယၤကစၢ်နီၤ, အန့ၣ်န့ၣ်ယဲၢ်ပီၤ, ယဲၢ်ပီၤ, တကဒိးယဲၢ်ပီၤန့ၣ်, ကပျၢ်နမ့ၢ်ကီးယဘ့ၣ်အီၤကစိကဲ, ဘ့ၣ်အီၤကစိ, ကစိအီၤလၢထဲစးကပုာ် ယဲၢ်ပီၤ ယဲၢ်ပီၤ, ယဲၢ်ပီၤတတးလၢဂီၤ. တၢ်ကီဒၣ်အံၤန့ၣ် ပကပာ်လီၤဖဲနီၤ ဘၣ်ယကလဲၤဘ့ၣ်နီၤ, ပကလဲၤဘ့ၣ်အီၤဒ်တၢ်ဒီးနကီၢ်စၢ်ပဲၣ်. ရှဲနကလဲၤဖဲလဲၣ်, ယက အိၣ်လၢဖဲလဲၣ်, ဟ့ၣ် ကစိယၤလၢခါဂ့ၤပသ့လီၤ ယကဘ့ၣ် ယကဘ့ၣ်, ယကဘ့ၣ်စဲး, ဟ့ၣ် အမုၢ်ဂၤရှဲဟးလၢအကွဲးမး နလဲၤယီၤတၢ်ခါအံၤ, နယီၤလီၤသးကညီၤဒိၣ်မးလီၤ, ဟ့ၣ် ကွၢ်လၢယစးကပုာ်ကပာ်ပသ့အခိၣ်, ဟ့ၣ် ဟဲဆူၣ်ထီၣ်သးသၢဘိလွံၢ်ဘိယဲ, မတၤအဲၣ်ဒိးလဲၣ် ပှၤလၢမ့ၢ်အဲၣ်ဒိးန့ၣ် ဟဲတဲနီၤ, ယကဆါအီၤန့ၣ်နီၤ တမ့ၢ်ယတၢ်ဘၣ်. အမုၢ်မိၢ်, အန့ၣ်နကဘ့ၣ်စဲးပှၤညီမ့ၢ်နတၢ်ဘ့ၣ်အီၤနကစၢ်လဲၣ်. အံၤကွၢ်လံ, ထဲလၢကစၢ် ထဲလၢစၢ်ဟဲထီၣ်ပသ့နီၤ, လီၤအဲၣ်လီၤကွံပသ့, တၢ်ကစၢ်မးတၢ်န့ၣ်, ဘ့ၣ်စဲးဘီဘ့ၣ်အီၤဟူးဒီးတၢ်, အန့ၣ်အမုၢ်မိၢ် အမုၢ်မိၢ် ကွၢ်လံ, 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 အစီၤစၢ်ပတၢ်, လၢဖျဲၣ်, လၢဖျဲၣ်, အန့ၣ်, ဒီးထီၣ်မံပှၤခံဂၤဒ့ၣ်တၢ်ဒီးန့ၣ် နကွၢ်, တၢ်ဒီး တၢ်ဒီး, တၢ်ဒီးလၢ်, တၢ်စးထီၣ်ပသ့ယၤလံ, ဟဲဘ့ၣ်ဝဲတနွံလၢၤဘၣ်အံၤ, ချီခိၣ်ချီခံဒ့ၣ်တဲဝဲ. ဘၣ်မၤဒ်လၢတၢ်ပာ်လံာ်ပာ်ကဲပူၤဒၣ်, အဘီန့ၣ်ယီၤတဘူၣ်အံၤ အဝဲန့ၣ်, တဲနဘ့ကစိယၤန့ၣ် နဘၣ်ဒ်လၢတၢ်ပာ်လံာ်ပာ်ကဲပူၤနီၤ, မ့ၢ်က့ၤ, ယီၤတဘူၣ်ဘၣ် ဝဲပဟဲယီၤဃဲဃဲဃဲ, မ့ၢ်ကီး အမိၢ်မိၢ်န့ၣ် အဝဲန့ၣ်, အသးဂ့ၤဒိၣ်မး, ဟဲဃီၤ, တၢ်ကဟဲဒုးကစိယဲ ဟဲဒုးကဒါတၢ်ဂီၤ, မ့ၢ်တၢ်မၤဂ့ၤတၢ်တမံၤ တၢ်ဒိတၢ်ဂီၤန့ၣ်, လဲၤဒိန့ၣ်ဒီး အမိၢ်မိၢ်ဂၤဂီၤဘၣ်. မၤကပှၤ မတၤဟဲဒိးပဲဖဲဂၤ, ထံၣ်ဒိၣ်ဘၣ်ပဲစဲထီၣ်ဘၣ်ထီၣ်လီၤစဲလၢဟီၣ်ခိၣ်ဂၤလၢ်, တၢ်မၤအီၣ်တၢ်အိၣ်မူဒံးဂၤလဲၣ်န့ၣ်, ကွၢ်လၢပကဘ့ၣ်ဘၣ်ဆၢလီၤတၢ်တရံးနီၤ, အတၢ်တရံးခါတၢ်အိၣ်ပသဲၣ် တၢ်ဘ့ၣ်ဆၢန့ၣ်, တဘၣ်ဒီးဘၣ် ယဟဲထုးအီၤလၢကစိယဲၢ်ဘ့ၣ်ဒီးန့ၣ်, ကတဲဒီးခိၣ်တတုၤလီၤ ခံတတုၤလီၤဘၣ်, အံၤလီၤအတၢ်သးကပုာ်ဒီဘ့ၣ်လီၤ, ဘၣ်ဟဲဒ့ဆါဝဲကိးမုၢ်နံၤဧါန့ၣ် မၤမုာ်ယူၢ်ယူၢ်ကထါဆါအကိာ်ပှ့ၤကန့ၢ်ဒဲး, မ့ၢ်တဒ့ဆါဘၣ်, မၤဝဲလၢတခုအီၤဘၣ်နီၤ, လၢဘၣ်န့ၣ်ပာ်န့ၣ်, လၢန့ၣ်ပာ်မ့ၢ်နမၤန့ၣ်, ယွၤအပှၤဂီၢ်မုၢ်အဂီၢ်, ကစၢ်မး, ဟါ, ဒ်လၢခိတသ့ၣ်ညါ, လၢပလဲၤယွၤပှၤဂီၢ်မုၢ်အဂီၢ်ပလဲၤပာ်, ဘၣ်ခီပာ်မး, ဘၣ်ခီပာ်နဟဲရီဒီး ပှၤဟဲလီၤတဖှဲဝံၤတဖှဲ, ပှၤဒဲတဖှဲဝံၤတဖှဲ, ပှၤဒဲတဖှဲဝံၤတဖှဲလီၤနီၤ, အဝဲန့ၣ် ပှၤဒဲတၢ်ဘၣ်ဆၣ်တၢ်ဟဲထီၣ်ဒီး, ဘၣ်ဆိၣ်ဂ့ၤလီၤ, မၤပာ်လၢတၢ်ဘၣ်ဆိၣ်ဂ့ၤလီၤ, အထီထီမ့ၢ်မၤကဲလၢအံၤ ယၤဆ့ၣ်နီၤဘၣ်ယခံကဘၣ်လၢ, အထုးထီၣ် အမ့ၢ်ကနတဲဒ်န့ၣ်နၤ, ယဘၣ်ဒ့ကနူၤပီဘၣ်, ဒ့ကနူၤပီ, မ့ၢ်ဒ့ကနူၤပီလၢၤဘၣ်လၢ, ယမ့ၢ်တၢ်ဒ့နဒ့သံဝဲတၢ်လီၤ, ဘၣ်က့ၤ, အကဆိကမိၣ်အကစၢ်လၢနၤတဲ, ယဘၣ်ယဒ့ကွံာ်ဒီးကနူၤပီတဂၤန့ၣ်, အစးပသ့ၣ်နီၤ ယသုတၢ်အီၣ်စါ, မ့ၢ်အီၣ်ဒီးညၣ်အံၤထံမး နမ့ၢ်မၤအီၣ်ညၣ်ဖိန့ၣ်, နမ့ၢ်ဖီအီၣ်ညၣ်ဖိဘၣ်ဒီး ဟဲဟဲဖိန့ၣ် နန့ၣ်နတအီၣ်မူဟဲတၢ်ဘၣ်ဘၣ်ကွၢ်တဂ့ၤဧါ, အန့ၣ်, မူဟဲတၢ်ကမူၣ်ဟဲဟဲဖိဘၣ်, အန့ၣ်လၢညၣ်ဖိအကျါန့ၣ်ထၢန့ၣ်ဒီးညၣ်အံၤထံနီၤ ကဲငါငပံကဲန့ၣ်, အန့ၣ်နအီၣ်ဘဲမးဘဲဒၣ်, ယလီၤအတၢ်လီၤထွံၣ်လၢဖီလာ်, အတၢ်လီၤအုၣ်လၢထံကျါမးတကး လီၤအုၣ်လၢဟီၣ်ခိၣ်ဖီလာ်က့ၤ, ယတၢ်ဘိယဘ့ဝံၤလဲၣ်, ယဟဲဘ့ကဒီးလၢတၢ်နီၤ, ပကထီပူၤလဲၣ် ပကလးပူၤလဲၣ်, ဒ်ဒီးန့ၣ်လၢပထီကလးလံ, ဒ်ပှၤဒၣ်တပှဲၤယဲၢ်ပီၤ တပှဲၤယဲၢ်ပီၤ နဘၣ်မၢဒီးဘၣ်ဆါ, အဖိယဲၢ်ဆါ, ကထါဆၢ, ကထါဆၢန့ၣ်ဆါအီၤဒီးဘၣ်ဂၤ, သုလဲၤမၤအၢမၤတၢ်လၢအမုာ်ဂၤ သုပှ့ၤစၢၤမၤတၢ်အီၤသု, နမ့ၢ်တပှ့ၤစၢၤတၢ်လဲၤဒ့အီၣ်ခိၣ်လၢတၢ်တၢ်တဂ့ၤနီၤ, မ့ၢ်ဒ့မၤတၢ်နံၤနီၤမ့ၢ်, ဘၣ်မုာ်ဂၤပှ့ၤစၢၤဂၤ, ပှၤဆါဒီးကသ့လၢမံၤယူၢ်ယူၢ်ဂၤနီၤ, တၢ်ကိးတချီနီၤလံ, မ့ၢ်ယဖိခွါကထါဆၢဒုး, အတိၤတၢ်သ့ၣ်အဝဲန့ၣ် အမဲာ်ဆှး, မ့ၢ်ကလဲၤဘၣ်တဲ, ယခါန့ၣ်လဲၤတီၣ်ထီၣ်ဘၣ်မးလၢလဲၤပူၤဒုး ပှၤကဆိကမိၣ်လၢအမူပှၤလီၤနီၤ, ယဖိခွါဒုး, ဝံၤလံ, ယဖိခွါအိၣ်ရၤမး, ယဖိမုၣ်အိၣ်အိၣ် ဖိခွါအိၣ်အိၣ် ယဖိအိၣ်ရၤထံ ယက့ၤဒီးလၢကစၢ်ခိၣ်န့ၣ် ယဖိအိၣ်, လၢမ့ၢ်ယါဘ့ၣ်ဒီးယဖိအိၣ်လီၤ. ဘၣ်နပ့ၢ်က့ၤန့ၣ်, ပှၤကညီသ့ၣ်အီၣ်တၢ်ဘဲလၢအဃိဒီး ပအီၣ်တၢ်ဘဲလၢအဃိ, ဒီးတဲလၢမ့ၢ်အိၣ်မးဟံၣ်, အံၤဟီကီးဟဲဒ့နၤကံၢ်ကဲးသရၣ်မုၣ်လိၤ, ဒ့ဘၣ်သံဒ့ဘၣ်သၢန့ၣ်, ယဲၢ်ပှဲၤ, မ့ၢ်မ့ၢ်မ့ၢ်, ဟဲ, တၢ်နၢၣ်ကါမးလံ, တၢ်နၢၣ်ပှၤတမၤက့ၤမ့ၢ်တၢ်နၢၣ်, က့ၤနၤရတၢ်ဘၣ်အိၣ်ယၤတရၣ်မုၣ်, မ့ၢ်မ့ၢ်မ့ၢ်, တၢ်ဘျုး, မုၢ်ဒိၣ်မုၢ်, တၢ်ခံဆဲးလၢ်လၢစံးဘျုးတုၤ ကနၤယၤ, ယဟဲပှ့ၤ, ယဟဲဒ်စဲးတံၢ်ဘျီစ့အူဖီလံယဲၢ်ပှဲၤလံ, တၢ်ဘၣ်နၢ်ခံဘၣ်ယၤခံ, ယဲဒုးယကူၣ်ဒီးဘီဖံးဘၣ်န့ၣ် ယတမၤလၢၤဘၣ်န့ၣ်, ယဲၢ်နၤရံၣ်န့ၣ်, ယဲၢ်နၤရံၣ်တၢ်ဘၣ်လံ, ယကူၣ်ဘီဖံးဘၣ် ယတကူၣ်ဘၣ်ယၤလၢၤ, ညါခီတၢ်ထုကဖၣ်, နတပာ်တဟ့ၣ်နလံ, တၢ်တဟဲဟ့ၣ်ယလံ, ဘၣ်ဟဲခီဆၢ, တၢ်ထံခီဘီမံထီၣ်နၤယၤ, အိၣ်တရူးပူၤလီၤ, အတက့ၤလၢဒါလၢအဟံၣ်ယံၤဖးန့ၣ် အတက့ၤလၢဒါ, တၢ်ဘၣ်ယွၤတုၤလၢ12 နၣ်ရံၣ်ဘီ တၢ်ဘၣ်စၢဖှိၣ်, ပအံၤန့ၣ်, ဖီပအံၤ နံၣ်ထီၣ်တီန့ၣ် ပမၤပအံၤလီၤ, ပအံၤဒီးညၣ်ဃ့လီၤ, နပှ့ၤညၣ်ဃ့, မ့ၢ်နပှ့ၤညၣ်ဃ့လၢပလီၢ်ဖးလီၤ, တီတဘၣ်သရၣ်လဲၤပှ့ၤလီၤ အဝဲဒီးမုၢ်ဒိၣ်ပၤ, မ့ၢ်တဒုးဘၣ်ဃးလိာ်ပဝဲနီတဂၤ, တဲဒီးနမၤထၢလံမး သရၣ်မၤတဂၤဒီးဃု, ပအံၤတထၢညါ လၢဒီကလီၤ, မၤမၤပူၤလၢညၣ်ဃ့ဒံး အနီၢ်ဆီလီၤတူတူဖျဲး, ယကဆိဝဲနီၤ, အယဟဲအပ့ၢ်အတံၢ်တဂၤအံၤနီၤ, အယမၤခဲခဲလၢာ်အိၣ်ပှဲၤပှဲၤန့ၣ်တကထိလီၤ အံၤပှဲၤပှဲၤန့ၣ်တကထိ, အံၤအဂ့ၤဒီဘ့ၣ်လီၤ, ပှဲၤအိၣ်ထဲစးနီၤ ယတပာ်ဒီးကသံဘၣ်နီၤ, ဃ့လၢဒိၣ်လဲၣ်, ဃ့လၢဒိၣ်လဲၣ် အအံၤနီၤ အယပှ့ၤဘၣ်သံလီၤနီၤ တကဒိးယဲပီၤန့ၣ်ဖးနီၤ န့ၣ်ဒီးမံတၢ်စုလီၤနီၤ, ကသံကသီတပာ်ဘၣ် တဘၣ်ဝးလဲၣ်လဲၣ်, တဘၣ်ဝးလဲၣ်လဲၣ်လီၤနီၤ, တကဟဲအပ့ၢ်အယတံၢ် အမ့ၢ်လီၤဒီးနဂၤလီၤ အံၤမၤန့ၣ်လီၤ ဖိအကိာ်ပှ့ၤလီၤ, ယတိၢ်တၢ်ဒီးပှၤကိးဂၤဒဲးခဲန့ၣ်, အဒ်ဒ်လၢခဲန့ၣ် ယဒိ video န့ၣ် ယတတိၢ်ဒီးပှၤညီဘၣ်န့ၣ်, စးကပုာ်နီၤ ပျဲနသ့ၣ်စးကပုာ်နီၤ, အနကွၢ်တၢ်ဒ်န့ၣ်ဘၣ် ယဆိကမိၣ်ကွၢ်ဒ်စကဲးဒ်, ကွၢ်ကစိယဲ ညၣ်မုၢ်ဒိၣ်မိၢ်ဒဲး တၢ်ကဟံးယဲၢ်ကဒိၣ်ဒဲး, မ့ၢ်ဟ့ၣ်တၢ်ယဲၢ်ပြဲးယဲၢ်ပြဲး, ပှ့ၤဖဲန့ၣ်ခါန့ၣ် အတံၢ်ဟဲဘ့ၣ်ဒံးမး ခဲမုၢ်ဆ့ၣ်ကကွၢ်, ပှ့ၤစးကပုာ်ဒီဘ့ၣ်လီၤ ဖဲဖဲန့ၣ်, နတဟဲဘ့ၣ်ဘၣ်သ့ အနီၤ ပှၤအိၣ်လၢ ကစိယဲၢ်ခ့ကပျဲၢ် သုကစိယဲၢ်ခ့ဒီဘ့ၣ်လီၤ, ပှၤလၢအိၣ်လၢတီအူဖဲတရၢနီၤ ဟဲဟံးအီၤသ့နီၤ ဒ်သိးပှၤအိၣ်လၢဆီထံသီသ့ၣ် ပကူသ့ၣ်အဘူးလီၤ, သ့ဟဲထီၣ်လၢဖဲ လၢလၢဆးဆးဖိလီၤ ဂ့ၤမးဂ့ၤနီၤ, သုမ့ၢ်အဲၣ်ဒိးအီၤန့ၣ် ဟဲတဲယၤနီၤ, ယကဟဲဘ့ၣ် ယတဘ့ၣ်ဘၣ်, ယကတၢၢ်နဂၤနီၤ ယကဟဲတဲကစၢ်မး, ယကဟဲတဲကစၢ်, ပှၤလၢမ့ၢ်အဲၣ်ဒိးကစိယဲၢ်န့ၣ် ထူထူမ့ၢ်, ထူထူမ့ၢ် နဟဲက့ၤနဲနၤနဘၣ်ဆါခဲမုၢ်ဆ့ၣ်ကနီၤ မ့ၢ်ဟါခီဘီန့ၣ် ပှၤညါဟးပၠီဒီး, ပှၤဟးလဲၤညံခါမးလၢတၢ်ချၢ, မုၢ်ကီၢ်န့ၣ် ပတၢ်လဲၤဖီၣ်ညၣ်နီၤ, ပတၢ်ကလဲၤဖီၣ်ဝဲညၣ် ဘၣ်ပတဖီၣ်ညၣ်လၢၤဘၣ်, တုၤလၢန့ၣ်လံ, ယဲယတၢ်ခါနီၤ လၢယကစၢ်အီၣ်ခါနီၤ, ယတၢ်ပနီၣ်လၢယကစၢ်တၢ်အီၣ်ခါ, ဟဲက့ၤဂဲၤဒီးဖိတဖျၢၣ်ဘၣ် တၢ်ပနီၣ်လၢတၢ်ရှ့ဒၣ်အိၣ်ခါယါဒ့ အမိၢ်မိၢ်, နတၢ်တက့ၤဒံး, အိ နထံၣ်တၢ်ခးဒိၣ်ခါဘီနဒဲး, ဘၣ်ဒဲးစၢနၤဒဲးဧါ, အိၣ်ထံၣ်လီၤကီၢ်ပူၤဖဲတထံၣ်ဖိတၢ်ခးဒီးဘၣ်.